မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, စံးထီၣ်ပတြၢၤယွၤကိးကတီၢ်ဒဲးတက့ၢ်. ထါစံးထီၣ်ပတြၢၤအယုၢ် 34 အဆၢဖိ 1, ယကစံးထီၣ်ပတြၢၤယွၤကိးအဆၢအကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. တနံၤအံၤ တၢ်ဂ့ၢ်လၢပှၤကွဲးထါစံးဝဲဒၣ်န့ၣ် မ့ၢ်ဝဲဒၣ်, ယကစံးထီၣ်ပတြၢၤယွၤကိးဆၢကိးကတီၢ်ဒဲးလီၤ. အတၢ်စံးထီၣ်ပတြၢၤန့ၣ် ကအိၣ်လၢယထးခိၣ်တထံၣ်ဃီလီၤ. အခီပညီန့ၣ် ကွၢ်ဖဲတၢ်ကမၤအသး တမံၤဂ့ၤ တမျိုးဂ့ၤ ကီဂ့ၤ ခဲဂ့ၤ ဘီၣ်ဂ့ၤ ညီဂ့ၤန့ၣ် ပှၤကွဲးထါစံးဝဲဒၣ်လၢ ယတဆိတ့ၢ်ဘၣ်လၢ ယကစံးထီၣ်ပတြၢၤကစၢ်ယွၤအဂီၢ်ဘၣ်. လၢပတၢ်အိၣ်မူအပူၤ, ဒီးလၢဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအခါန့ၣ် ပကဘၣ်လဲၤခီဖျိဝဲဒၣ် တၢ်အကတီၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. တၢ်သးခုဒီးတၢ်သးအုးအကတီၢ်, တၢ်မုာ်တၢ်ခုၣ်ဒီးတၢ်ကိၢ်တၢ်ဂီၤအကတီၢ်, တၢ်မုာ်တၢ်ပၢၤဒီးတၢ်နးတၢ်ဖှီၣ်အကတီၢ်တဖၣ် ကအိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဖဲတၢ်သးခုအကတီၢ်န့ၣ် ပသူၣ်ဖှံသးညီပနံၤကဲဘၣ်ဆၣ်, ဖဲတၢ်သးအုးအကတီၢ်န့ၣ် ပနံၤတကဲဘၣ်. ဒီးဖဲတၢ်မုာ်တၢ်ခုၣ်အကတီၢ်န့ၣ် ပသူၣ်ဖှံသးညီ ပသူၣ်ခုသးခုကဲဝဲလီၤ. ဘၣ်ဆၣ် ဖဲတၢ်နးတၢ်ဖှီၣ်ဟဲအိၣ်ဝဲဒၣ်အဆၢကတီၢ်န့ၣ် ပသူၣ်ခုသးခုတကဲဝဲဒၣ်ဘၣ်. ပှၤကွဲးထါစီၤဒၤဝံးအနီၢ်ကစၢ်ဒၣ်ဝဲ စံးဝဲလၢ ယကစံးထီၣ်ပတြၢၤယွၤကိးဆၢကတီၢ်ဒဲးန့ၣ်လီၤ. ဒ်န့ၣ်အသိး စီၤယၤကိာ်စ့ၢ်ကီးစံးဝဲဒၣ်ဒ်အံၤ, ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤဘၣ်လၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. တၢ်အံၤန့ၣ် တမ့ၢ်တၢ်လၢအညီထီဘိလၢပဂီၢ်န့ၣ်ဘၣ်. ဘၣ်ဆၣ် ဒ်ပမ့ၢ်ကစၢ်ယွၤအဖိမုၣ်ဖိခွါတဖၣ်အသိး, ပကဘၣ်ကျဲးစၢးမၤအီၤန့ၣ်လီၤ. တၢ်ကမၤအသးဒီးပှၤဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်လၢအဟးထီၣ်လၢပထးခိၣ်န့ၣ် ကြၢးမ့ၢ်ဒၣ်တၢ်စံးထီၣ်ပတြၢၤယွၤန့ၣ်လီၤ. စီၤပီလူးဒီးစီၤစံလၤ ဖဲအလီၤဘၣ်လၢဖံလံးပံးအဃိာ်ပူၤအခါန့ၣ် မ့ၢ်တၢ်နးတၢ်ဖှီၣ်အကတီၢ်န့ၣ်လီၤ. ဘၣ်ဆၣ် သးဝံၣ်စံးထီၣ်ပတြၢၤယွၤ လၢဖးဖီမုၢ်အဆၢကတီၢ်ကဲဝဲန့ၣ် မ့ၢ်လၢပာ်ဒိၣ်ဝဲဒၣ်တၢ်စံးထီၣ်ပတြၢၤယွၤလၢအထးခိၣ်တထံၣ်ဃီအဃိန့ၣ်လီၤ. လၢတၢ်န့ၣ်အဃိ, ဖဲတၢ်သးခုအဆၢကတီၢ်န့ၣ် စံးထီၣ်ပတြၢၤယွၤတက့ၢ်. ဖဲတၢ်ကီတၢ်ခဲအဆၢကတီၢ်န့ၣ် ဃုယွၤတက့ၢ်. ဒီးဖဲတၢ်မုာ်တၢ်ခုၣ်အဆၢကတီၢ်န့ၣ် ဘူၣ်ထီၣ်ဘါထီၣ်ယွၤတက့ၢ်. ဒီးဖဲတၢ်နးတၢ်ဖှီၣ်အဆၢကတီၢ်န့ၣ် နာ်န့ၢ်ယွၤတက့ၢ်. ဒီးဖဲတၢ်ဆၢကတီၢ်တကတီၢ်ဂ့ၤတကတီၢ်ဂ့ၤန့ၣ် စံးဘျုးယွၤ, ဒီးစံးထီၣ်ပတြၢၤယွၤတက့ၢ်. ဒီပုၢ်ဝဲၢ်သးဘိခဲလၢာ်သ့ၣ်, လၢပတၢ်လဲၤခီဖျိအပူၤန့ၣ် တၢ်တကဲထီၣ်လိၣ်ထီၣ်ဒ်ပဆၢမုၢ်လၢ်အသိး ပလိၣ်ဘၣ်အသိးထီဘိဘၣ်. သနာ်က့ဒီး တၢ်နာ်န့ၢ်ယွၤလၢအပိာ်ထွဲထီၣ်အခံဒီး တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤန့ၣ် နကလဲၤခီဖျိတၢ်ဆၢကတီၢ်သ့ၣ်တဖၣ် ကိးကတီၢ်ဒဲးကသ့ဝဲဒၣ်န့ၣ်လီၤ. စီၤဒၤဝံးစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်အမျိုးမျိုးလီၤ. သနာ်က့ဒီး အဝဲဒၣ်စံးဝဲလၢ ယတဆိတ့ၢ်ဘၣ်လၢ ယကစံးထီၣ်ပတြၢၤယွၤအဂီၢ်ဘၣ်. အတၢ်စံးထီၣ်ပတြၢၤန့ၣ် အိၣ်ဝဲဒၣ်လၢအထးခိၣ်တဘိယူၢ်ဃီန့ၣ်လီၤ. လၢတၢ်န့ၣ်အဃိ နမ့ၢ်စံးဘျုးစံးဖှိၣ်ကစၢ်ယွၤ, နမ့ၢ်စံးထီၣ်ပတြၢၤကစၢ်ယွၤအဃိန့ၣ် ကစၢ်ယွၤကဒုးသးခုနၤ ဖဲနသးခုတကဲဘၣ်အခါဒၣ်လဲာ်န့ၣ်လီၤ. လၢတၢ်န့ၣ်အဃိ ဒ်သိးနကစံးထီၣ်ပတြၢၤယွၤကိးကတီၢ်ဒဲးအဂီၢ်, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်သကိးလိာ်ပသးခီဖျိ ကစၢ်ယွၤအကလုၢ်ကထါလၢအမူဝဲဒၣ်န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.